န့ၣ် တၢ်မၤနၢၤန့ၣ် အိၣ်လၢကိးမုၢ်ခီၣ်ထံးလံန့ၣ်, လၢအဝဲတဖုဂီၢ်ဒီး က့ၤအိၣ်လၢပယီၤအိၣ်နီၤ, မုၢ်တနံၤဟဲဂီၤန့ၣ် ဟဲဂီၤ တၢ်ကယီၢ်သူအီၤတသ့ၣ်ညါဝဲဘၣ်န့ၣ်, မိၣ်သးဟ့ၣ်လၢမုၢ်ခံနံၤလံတၢ်ယီၢ်သူအီၤ, ခီၣ်လၢတနံၤလၢၤဘၣ် မိၣ်သးဟ့ၣ်လၢမုၢ်ခံနံၤလံ, တၢ်ကယီၢ်သူအီၤ ဖုတဲဂုာ်ဝဲယဲလဲၣ်မ့ၢ် ဒီးဖုတဲဂုာ်ဝဲပှၤလၢ, တဲဒၣ်လၢညါန့ၣ် ဝ့ၢ်တကူၣ်န့ၣ်တဲဒၣ်, အဝဲ ပှၤကညီန့ၣ်လဲၤဆဲးထီၣ်ပာ်ဝဲအနီၢ်တယၢ်န့ၣ်မး တဲဝဲဒၣ်, အဝဲဆ့ပျိ ဆ့ပျိန့ၣ်, ဝံၤဘျီန့ၣ် လဲၤဆဲးထီၣ်ပာ်တၢ်လၢအကိးမုၢ်ခီၣ်ထံးန့ၣ်နီၤ, အကိးမုၢ်ခီၣ်ထံးန့ၣ် ဘၣ်စံၣ်ဘၣ်ဟးယဲနၤဒီး, ဘၣ်စံၣ်ဘၣ်လဲၤယဲန့ၣ်ဘျီ, ဘၣ်ဒီးတဲအအိၣ်ဒၣ်န့ၣ် အိၣ်ဒၣ်က့တဒၢးခံဒၢးယဲလီၤန့ၣ်ဧါ ဝံၤဘျီဒီးတဲ အတဲသးတဲအဒီးသိၣ်ဝဲပှၤခံဂၤန့ၣ်, အတၢ်ဒီးသိၣ်တဲသိၣ်တဲဒၣ်, အဝဲပကလဲၤဃုဝဲတၢ်လီၢ်လၢအဝဲအမုာ်တလိၣ်ဝဲတဲဒၣ်သိၣ်, ပအိၣ်တၢ်တလိၣ်အံၤဒ်သိးလၢထံန့ၣ် အတၢ်ကၤ, တၢ်လီၢ်ဟီဒီးမုာ်တဲဝဲဒၣ်, ပမိၣ်သးန့ၢ်မးလၢတၢ်လီၢ်န့ၣ်မုာ်ထံအီၤဒီးအိၣ်ယဲမးတဲဝဲဒၣ်, ဒီးဒ်သိးဒီးဖိလံၤဒီး အဝဲဒိၣ်ထီၣ်ထီလၢခံဒီး အဝဲကအိၣ်မုာ်အိၣ်ယုၢ်ဘၣ်ဝဲမးတဲဝဲဒၣ်, ဝံၤဘျီဒီးလဲၤကွဲသးဒီးသိၣ်ခဲဘိၣ်ဒီးမ့ၤတဘိလဲၤ လဲၤလဲၤလဲၤကွၢ်တတီၤ, ဒီးတၢ်လီၢ်ဟီဒီးမုာ်ထံတလၢပှဲၤ, ဝံၤဘျီဒီးပှၤသိၣ်အိၣ်သ့ဘၣ်တဲဝဲဒၣ်, ဝံၤဘျီဒီးတဲမၤဒီးလိၣ်ဃီဒီးသိၣ်တဲဝဲဒၣ် လဲၤဝဲတတီၤတတီၤတတီၤန့ၣ်, ဝံၤဘျီတၢ်လဲၤထံၣ်ဝဲတၢ်လီၢ်လၢဝ့ၢ်တကူၣ်လိၤန့ၣ်, အတၢ်လဲၤထံၣ်ဝဲတၢ်လီၢ်တလိၣ်န့ၣ် ပှၤအံၤသိၣ်တဲဒၣ် တၢ်လီၢ်တလိၣ်မုာ်နၤတဲဒၣ်, ထံအီၤဒီး လၢလၢပှဲၤပှဲၤနၤ ဘၣ်ဂီၤနၤတဲဒၣ် တၢ်လီၢ်ဒီးပၢနၤတဲဒၣ်, တဲဒၣ်သိၣ်တဲဝဲဒၣ် အဝဲပကမၤနီၣ်ယီၤထံၣ်တဲဝဲဒၣ်, ဟဲဂီၤမ့ၢ်တမၤနီၣ်ဘၣ် ပှၤမ့ၢ်ဟဲလၢခံဟဲဂီၤပှၤကမၤနီၣ်ပတၢ်တဲဒၣ်, ဝံၤဘျီဒီး တဲဒီးသိၣ်ဒီး တဟဲကၠီၤဘၣ်တၢ်နီတမံၤဒီး တဲဒၣ်ပကမၤနီၣ်တၢ်တဲဒၣ်, တဲဒၣ်သိၣ်ဖီလီၤမုၢ်ကူး တဲလီၤန့ၣ် ဆ့ပျိတက့ၢ်တဲဝဲဒၣ်, တၢ်ပှၤလၢပျၢၤတၢ်သီဝဲဆ့ပျိနီၤ, ဝံၤဘျီတၢ်ကူးလီၤဝဲဆ့ပျိတက့ၢ် ဝံၤဘျီဒီး တၢ်ကျီန့ၢ်ဝဲဒီး အဝဲသ့ၣ်တဘိဒီးဖးထီန့ၣ် ဝံၤဘျီတၢ် ဆဲးလီၤမၤဝဲဒီးနီၢ်တယၢ်န့ၣ်ဒီး အဝဲဆဲးလီၤနီၣ်ဝဲန့ၣ် တဲဒၣ်သိၣ်တဲဒၣ်, တုၤလၢန့ၢ်ဘၣ်လါလ့ဘျီန့ၣ် ပကဟဲအိၣ်ဖံးမီၢ်တဲဝဲဒၣ်, တၢ်လီၢ်ဒီးမုာ်တဲဝဲဒၣ်, တၢ်လီၢ်ဒီးမုာ်ဝံၤဘျီဒီးထံအီၤဒီးအိၣ်မီၢ်တဲဝဲဒၣ်, အန့ၣ်ဒီးပမ့ၢ်အိၣ်နာ်က့ တုၤလၢပပှၢ်သံပှၢ်ဃာ်န့ၣ် ဖိလံၤဒီးအိၣ်လၢခံဒီး အိၣ်လၢပလီၢ်ပကျဲဒီး အိၣ်ဝဲမုာ်မီၢ်တဲဝဲဒၣ်, ဝံၤဘျီဒီး အဝဲဟဲက့ၤလီၤ, ဟဲက့ၤလီၤတဲဝဲအဖိလံၤန့ၣ်, တဲဒၣ်တုၤလၢန့ၢ်ဘၣ်လါလ့လၢဖိလံၤဧၢ တဲဒၣ်ပကပျီပလီၢ်, ပကပျီပလီၢ်ဘျီဒီး ပကက့ၤအိၣ်လၢတၢ်လီၢ်လၢန့ၣ် တဲဒၣ်ပလဲၤဆှၢကွၢ်ဝံၤလံ တဲဝဲဒၣ်မုာ်မးတဲဝဲဒၣ်, ဒီးဖိလံၤအီၤဒီး တဲအါကွၢ်လၢမိၢ်လၢပၢ်မ့ၢ်ဧါ ဝံၤဘျီဒီးလဲၤပှၤ အဝဲလဲၤဆဲးနီၣ်ဝံၤလံ ပှၤလဲၤလီၤလၢခံဒီး ပှၤဝဲ တဲဝဲဒၣ် ပှၤလဲၤကွၢ်လၢခံတဒူၣ်, ပှၤထုးအီၣ်က့ၤအနီၢ်တယၢ် ပှၤဆဲးနီၣ်ဒီးဝဲပှၤတဒူၣ်န့ၣ်နၤ, ပှၤတဒူၣ်န့ၣ် ဆဲးနီၣ် အဝဲမၤလီၤကဒီးအဆ့, မၤလီၤကဒီးအဆ့ဒီးကဘျီဒီး အဝဲဆဲးနီၣ်ဝဲဖဲန့ၣ် အန့ၣ် အဝဲပှၤကညီနီၢ်တယၢ်ဘ့ၣ်ပှၤတၢၢ်ကွံာ်တၢ်လံ ဝံၤဘျီဒီး အိၣ်ဒီးလၢခံဒီးပှၤလဲၤဒီးတဒူၣ်ဒီး လဲၤတဒူၣ်လဲၤကဆ့ဧါ လဲၤပှိၢ်ဧါ လဲၤပယီၤဧါနၤ, ပယီၤဒီးလဲၤဝဲလၢတၢ်လီၢ်ခံကတၢၢ်န့ၣ် လဲၤထံၣ်အီၤဘျီဒီး တဲဒၣ်တၢ်လီၢ်လိၣ် တဲဒၣ် ထဲးထီၣ်ကွံာ် အဝဲအနီၢ်တယံၢ်နီၢ်တယၢ်ခဲလၢာ်တဲဝဲဒၣ်, ပူၤဆီဟံၣ်ဆီဃီဖဲလီၤတဲဒၣ် ပူၤဆီပူၤခူပူၤဝ့ၢ်ဖဲလီၤတဲဒၣ်, ဝံၤဘျီဒီး အဝဲယူၢ်ကွံာ်ဝဲ ကဆ့ယၤနီၢ်တယၢ်န့ၣ်တၢၢ်ကွံာ်, ပှၤကညီနီၢ်တယၢ်တၢၢ်ကွံာ် ပှိၢ်နီၢ်တယၢ်တၢၢ်ကွံာ်, တၢၢ်ကွံာ်ဝဲတၢ်လၢန့ၣ် အဝဲ ဆဲးလီၤနီၣ်ဝဲ အဝဲ အနီၢ်တယၢ်န့ၣ်, ပယီၤနီၢ်တယၢ်န့ၣ်, ဝံၤဘျီဒီး လၢန့ၢ်ဘၣ်လါလဲၤလီၤလၢပှၤကညီဒူၣ်ဒီး ကလဲၤကွၢ်ဝဲမး, လဲၤကွၢ်ဘျီဒီး သိၣ်တဲဒၣ်ဒီး နီၢ်တယၢ်ဘ့ၣ်ပတၢ်ဆဲးနီၣ်လိၣ်တထံၣ်လၢၤတဲဒၣ်, ဒီးမတၤဒုးဟဲတၢၢ်ကွံာ်ပတၢ်လီၤတဲဒၣ်, ဝံၤဘျီဒီး အဝဲတထံၣ်တသ့လၢနီၢ်တယၢ်န့ၣ်, ဝံၤဘျီ ဒီးတိၢ်လီၤကးလၢ အဝဲပှိၢ်ဒူၣ်န့ၣ်လဲၤက့ၤနၤ, ဒီးတဲဒၣ်နဆဲးထီၣ်လၢနီၢ်တယၢ် နထဲး နတၢၢ်ကွံာ်လၢနီၢ်တယၢ်ဘၣ်တၢ်ဒုးလီၤတဲဝဲဒၣ်, ဒီးအဝဲဒီး ယတၢၢ်ကွံာ်ဘၣ်တဲဒၣ် ယနီၢ်တယၢ်ပှၤတၢၢ်ကွံာ်ယံၤတဲဒၣ်, ဒီးယဆိသးယကဟဲအိၣ်ဟဲဆိ, ဒီးဖိတလံၤဖဲအံၤဒီးတဲဒၣ် တၢ်လီၢ်ဒီးမုာ်မးတဲဒၣ်, ဝံၤဘျီပှိၢ်တဲမ့ၢ်ဝဲလဲၣ်တဲဒၣ် တၢ်ယဟဲဆဲးနီၣ်လၢနမဲာ်ညါတဲဝဲဒၣ်, ဝံၤဘျီဒီး တထံၣ်လၢၤနီၢ်တယၢ်နီတဘ့ၣ်လၢၤ, ဝံၤဘျီဟဲဘၣ်ဒီးကဟဲဆီဟံၣ်ဆီဃီ ကဟဲကွၢ်ဝဲတနံၤဃီဃီတိၢ်နီၣ်သးလီၤဘၣ်ဒီး, ဝံၤဘျီဟဲဒီးကဆ့တဒူၣ် ဟဲဒီးကဆ့တဒူၣ်ဘျီ ဟဲကွၢ်ဒီး ဒီးနတၢၢ်ကွံာ်နီၢ်တယၢ်မၤဒုးလီၤတဲဝဲဒၣ်, ဒီးယဟဲဆဲးနီၣ်လၢနမဲာ်ညါဒီး, ဒီးအဝဲကျါလၢတဲဒီး ယတထံၣ်လၢၤ ယနီၢ်တယၢ်က့ဒီးတဲဝဲဒၣ် မတၤတဂၤဟဲတၢၢ်ကွံာ်တၢ်လီၤ, ဝံၤဘျီဒီး ဝံၤဘျီပယီၤ ဟဲဒီးလၢပယီၤဒူၣ်အီၤဒီးတဲဒၣ် တဲဒၣ်အံၤမး, အဝဲဟုသုနီၢ်တယၢ်နီတဂၤဘၣ် အိၣ်ယနီၢ်တယၢ်တဂၤလီၤ မ့မ့ၢ်သုမ့ၢ်ဟဲဆဲးနီၣ်လၢယမဲာ်ညါဒီး, အဝဲနသု နီၢ်တယၢ်ကဘၣ်အိၣ်ဝဲဒၣ်တဲဝဲဒၣ် အယအိၣ်ယနီၢ်တယၢ်တဘ့ၣ်ဒီး, အဝဲသုတဟဲဆဲးနီၣ်နီတဂၤဘၣ်တဲဒၣ်, ဝံၤဘျီဒီးတဲညဲလီၤဝဲသး, သၢဒူၣ်လွံၢ်ဒူၣ်န့ၣ်, နၤတဲညဲယၤတဲညဲဘျီဒီး, အဝဲပှၤကညီဒီးတဲဃုာ်တမုာ်လၢၤဘၣ် ပှၤကဆ့ယၤတဲဃုာ်တမုာ်အဘျီဒီး, အဝဲတၢ်ဒီးမ့ၢ်ကွၢ်ဃဲဃဲဒီး အမ့ၢ်က့ၤ, တၢ်နဟဲဆဲးနီၣ်ဒီးနီၢ်တယၢ်တအိၣ်, အဝဲဒၣ်ဒူၣ်ဒီးဟဲဆဲးနီၣ်ဒီးနီၢ်တယၢ်ဒူၣ်တအိၣ်မ့ၢ်ဧါ, အိၣ်ဝဲပယီၤတဒူန့ၣ် အိၣ်ဝဲပယီၤတဒူလီၤဒီး ပယီၤဒီး အပှၤကညီလၢအဝဲကျါဒီးမၤဝဲဘၣ်လၢ်, ပှၤကညီဖိလၢညါဒ်အဲၣ်တၢ်တၢ်တၢ်လိၤ တဃုအါတမုာ် အိၣ်ဘျီတနၢ်ဃုာ်လီၤဘျီဒီး ပယီၤဒီးဆီဟံၣ်ဆီဃီဆီခူဆီဝ့ၢ်က့ၤဖဲန့ၣ် ပှၤကညီခါအဲၣ်တၢ်တၢ်တၢ်လိၤဝဲ အန့ၣ်အီၤန့ၣ် တမ့ၢ်လၢ ဝဲဒၣ်တမ့ၢ်လၢပထံၣ်လီၤလၢလံာ်ပူၤလဲပူၤ တၢ်ကန့ၣ်ဒီး ပထံၣ်လီၤတဖျါဘၣ်မ့ၢ်ဧါ, ပနၢ်ဟူဝဲလၢပှၤသးပှၢ်တဲပှၤတစိၤတစိၤတစိၤယါန့ၣ်, အဝဲန့ၣ် လၢလံာ်ပူၤ သ့ၣ်ညါလၢလံာ်ပူၤလဲပူၤအီၤဒီး ဝဲဒၣ်တၢ်ပတကျၢၤဘၣ်မး, ပနၢ်ဟူဝဲလၢသးပှၢ်တၢ်တဲစိၤန့ၣ်, ကန့ၣ်မး, ဝံၤဘျီဒီးမၤဘၣ်လၢ်, ဝံၤဘျီဒီးကဲက့ၤပယီၤတၢ်န့ၣ်, တုၤလၢမုၢ်မဆါတနံၤ, တုၤဝဲမုၢ်ဆါနံၤယါအံၤန့ၣ် အန့ၣ် တၢ်မၤနၢၤန့ၣ် အိၣ်လၢကိးမုၢ်ခီၣ်ထံးလံန့ၣ်, လၢအဝဲတဖုဃီဒီး က့ၤအိၣ်လၢပယီၤအိၣ်နီၤ, မုၢ်တနံၤဟဲဂီၤန့ၣ် ဟဲဂီၤတၢ်ကယီၢ်သူအီၤတသ့ၣ်ညါဝဲဘၣ်န့ၣ်, မိၣ်သးဟ့ၣ်လၢမုၢ်ခံနံၤလံတၢ်ယီၢ်သူအီၤ, ခီလၢတနံၤလၢၤဘၣ် မိၣ်သးဟ့ၣ်လၢမုၢ်ခံနံၤလံ, အတၢ်ကယီၢ်သူအီၤ, ဒ်သိးနတဲလၢညါလဲၣ်, နၢ်မ့ၢ်လိၤဒီး ကအိၣ်ဝဲလၢ ကီၢ်ရၤနီၤ, နၢ်မ့ၢ်လိၤဒီး ကအိၣ်လၢသိဖိအိၣ်မး, နၢ်မ့ၢ်က့ၣ်ဒီး မဲာ်တဲးလဲးဒီးဘဲ ပှၤကၠူနၢ်လီၤဒီးဖျိးလီၤဝဲန့ၣ်, ဘျါလီၤ, သိတဒူၣ်အီၤဒီးပှၤတဲအီၤဒီးနၢ်လိၤဒီးဟဲက့ၤဒ်လၢ အဝဲ လၢတၢ်ပှၤဂ့ၤအိၣ်ဒံးမးမ့ၢ်ဧါ, လၢမဲာ်တဲးလိၤဒီးဘဲ ပှၤကွၢ်အီၣ်နၢ်ဒီး အဝဲ တခွဲးဘျီဒီး ကိးလီၤဘဲ ဘျီဒီး ဘၣ်ပိာ်ဝဲပှၤဒူၣ်န့ၣ်ခံန့ၣ် ပယီၤခံန့ၣ်, ပှၤသးပှၢ်တၢ်တဲစိၤနီၤ, အိၣ်ပာ် အိၣ်ပာ်, မ့ၢ်ဝဲပချုးန့ၢ်ချုးန့ၢ်တဲတဘၣ်ယဲဘၣ်မး, ပုၢ်ဝဲၢ်အဖိလံၤအမိၢ်ပၢ်မုၣ်ခွါနၢ်မ့ၢ်မုာ်ဒီးနၤ နၢ်မ့ၢ်မုာ်, ဒီးတဲတဘၣ်ယဲဝဲပတဲလၢပှၤသးပှၢ်တၢ်တဲစိၤ, ပှၤသးပှၢ်တၢ်တဲစိၤဘၣ်အိၣ်မးနီၤ, ပှၤသးပှၢ်တၢ်တဲစိၤအိၣ်န့ၣ်မး, ကနၣ်မ့ၢ်ဘၣ်ဒီး ဟ့ၣ်စုမုၢ်ကျၢၢ်ယါ, ကနၣ်မ့ၢ်ဘၣ်အီၤဒီး ဆီၣ်လီၤစုမုၢ်ကျၢၢ်န့ၣ် ကနၣ်မ့ၢ်ဘၣ်ဒီးဟဲ comment သ့, ကနၣ်မ့ၢ် တဂၤတဂၤဟဲပာ်ဖျါထီၣ်တၢ်ထံၣ်သ့, ဝဲန့ၣ် ပတဲလၢတၢ်တဲစိၤမး, မ့ၢ်ပချုးန့ၢ်ချုးန့ၢ်ဘၣ်ဒီးတဲတဘၣ်ယဲဘၣ်, မၤမ့ၢ်သ့ဒီး မိၣ်သးခိးကွၢ်က့ၤယါန့ၣ်မး, မၤမ့ၢ်သ့ဘၣ်ဟီဒီး ပမ့ၢ်သံဆိဒီးမၤတဘၣ်လၢၤဘၣ်, ဖိလံၤအိၣ်လၢခံလၢဒီး ဝဲဒီးပတကျၢၤလၢၤဘၣ်, ကွၢ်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 ဒီး လၢညါဒီးတၢ်ပှၤကညီ